နံၤလၢအဂ့ၤ ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ, ဒီးယအိၣ်ဒီးတၢ်ကစီၣ် update တခါန့ၣ် လၢယတဲဘၣ်ဃးလၢ mafia လၢကီၢ်ပယီၤကဒီးလံ, မ့ၢ်တဲလၢတၢ်ကစီၣ်ပိာ်ထွဲဒုးတဘၣ်ဘၣ် ပကတဲမးလၢ တၢ်ကစီၣ် update တခါလၢတနံၤညါနီၤ, တနံၤညါတီၢ်ပူၤလၢဘၣ်တၢ်ပာ်လီၤန့ၣ် တယံာ်ဒံးဘၣ်နီၤ, ကဘၣ်လူၤမုၢ်ဂီၤ ဂီၤနီၢ်ကုၢ်နီၤ, တၢ်ကစီၣ် ဟဲဝဲဒၣ်လၢ Top News Live နီၤ, Top News Live ဘၣ်ဃးလၢ RUK အ gang အ mafia တဲဝဲဒၣ် mafia မး ဒီးလၢတၢ်ကစီၣ်န့ၣ် တဲဝဲဒၣ်တၢ် တၢ်ဝဲတၢ်ဒီးတ့ၢ် အဝဲဒၣ် အဆံဝါန့ၣ် တ့ၢ်အဆံဝါကဒီးလံနၤနီၤ, ပှၤတဂၤအံၤ ယထံၣ်မးအမၤဂ့ၤတၢ်အိၣ်က့မး ဘၣ်ဘျီဘျီနီၤ, ဘၣ်ဘျီဘျီဒီး မ့ၢ်ပှၤတဂၤစ့ၢ်ကီးလၢ အဝဲ အထီဒါတၢ်လၢတဘၣ်ဘၣ်, လီၤဘၣ်လၢပဒိၣ်အဂ့ၢ်အကျိၤဒီး အဝဲမၤဝဲက့ၤ, ဘၣ်ဆၣ်သနာ်က့ လၢသနၢၣ်န့ၣ် ဘၣ်ဒီးမ့ၢ်အကတဲဘၣ်ဒိဆါဝဲဒၣ် ပှၤတဒူၣ်အံၤ ယံာ်ယံာ်ထၢထၢအါတလၢာ်ဒီး ပှၤတဒူၣ်တူၢ်တန့ၢ်ဘၣ်အခွါဒီးနီၤ, တဲဝဲဒၣ်တၢ်ထုးထီၣ်ဝဲကျိပၠးဝဲဒီးတၢ်ဂီၤကနၤလီၤနီၤ, ထုးထီၣ်ကျိ, ယကွၢ်ဝဲတဂၤဒီး ဝံထၢၣ်ပှၤကညီ ယဆိကမိၣ်ကမ့ၢ်ပှၤကညီနီၤ, ဒီးတဲဝဲဒၣ်တၢ်တီၣ်ထီၣ်ဝဲဒၣ်ယိၤအခိၣ်ပှ့ၤ, အခီပညီတီၣ်ထီၣ်ဝဲဒၣ်တ့ၢ်အဆံဝါတဂၤအံၤအခိၣ်ပှ့ၤ, အခီပညီပှၤမၤ သံမ့ၢ်န့ၢ်တဂၤဂၤန့ၣ် ကဒိးန့ၢ်ဘၣ်စ့ကန့ၢ်အသၢနီၤ, ဒီးတဲဝဲဒၣ် တလီၤတံၢ်တလီၤဆဲးက့ဘၣ်, ဘၣ်ဆၣ်သနာ်က့န့ၣ်ဒုး ယဆိသးဒီပုၢ်ဝဲၢ်လၢ အမ့မ့ၢ်ပှၤကညီ သုမ့ၢ်ဖျါထီၣ်လၢတၢ်ဂီၤတၢ်ဖီၣ်တခါအံၤအပူၤန့ၣ် သုမ့ၢ်အိၣ်ဒီးသ့ၣ်နၢ်ပှၢ်ဘိန့ၣ်ဒီး ပာ်ခူသူၣ်အီၤ တၢ်ကွံာ်အီၤ သ့ၣ်သ့ၣ်လီၤ ပာ်အီၤလၢအလီၢ်တဒၢ, ဒီး ခဲကီးပၢၤကီၢ်မ့ၢ်လဲၤလၢနအိၣ်, သုးမ့ၢ်လဲၤလၢနအိၣ်ဒီး သုတထံၣ်ဒၣ်ဝဲတဂ့ၤ, တၢ်ဝဲအံၤန့ၣ် ခံသီသၢသီကဒီးဒုး ယဆိသးလၢတၢ်ကပြုၢ်ထီၣ်လၢ ပှၤကလဲၤဃိထံနၤ, ပှၤကလဲၤဃိထံနၤ, ပှၤကလဲၤသမံသမိးနၤ, ပှၤကလူၤနၤတုၤလၢနလီၢ် ဘၣ်မတၤဒ်လဲၣ်, နတၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် ဖျါမးဒၣ်လၢ social media ပူၤလၢာ်လံနီၤ, ပှၤ copy န့ၢ်နတၢ်လၢာ်လံ, နထူးသံဝံၤတန့ၢ်လၢၤဘၣ်. လၢအကျါန့ၣ် အိၣ်ဒီးပှၤလၢအမၤစၢၤ ပှၤဖှီၣ်ဖိယာ်ဖိ ပှၤလၢအဘၣ် တၢ်ဆီၣ်တံၢ်မၤနၢၤအိၣ်တဂၤ ပသ့ၣ်ညါအီၤလၢအမံၤလၢ ကၣ်ကၠီဖလါ, ဒီးအဝဲသံကွၢ်ဝဲက့ၤ နၢ်ဟူပှၤတဲဝဲဒၣ်ဒီး သံကွၢ်ဝဲဒၣ်, တဲဝဲဒၣ်ဒီး မတၤတဂၤလီၤ တဲဝဲဒၣ်ဟဲအိၣ်လၢ ဟဲမၤတၢ်လၢယိၤအကီၢ်ဒီး ကွၢ်ကၠီၣ်တဲၣ်ပူၤဒီး ဘၣ်ဟးကၠီမးဒီးကျိဒီး ဘၣ်တၢ်မၤတၢ်ဒီးပှၤယိၤဖိ, ဒီးဘၣ် ပာ်လီၤမးပှၤယိၤဖိအခိၣ်ပှ့ၤ, ပကိးဂၤဒဲးန့ၣ် ပဘၣ်အိၣ်လၢထံကီၢ်တၢ်သိၣ်တၢ်သီတၢ်ဘျၢဖီလာ်, ပှၤမ့ၢ်တဘူၣ်ဘၣ်န့ၣ် သးဒၣ်ဝဲဒ်သိးသးအံၤမ့ၢ်ကကြၢးဒီးနၤလံကၢ်, အဝဲသံကွၢ်ကဒါဝဲဒၣ်ဒ်န့ၣ်, တဲဝဲအထံၣ်ဘၣ် မ့မ့ၢ်ကၣ်ကၠီဖလါန့ၣ်နီၤ, ဘၣ်မတၤဒ်လဲၣ်, ဒ်သိးယတဲန့ၣ် ဒီပုၢ်ဝဲၢ်နီၤ ပဟဲအိၣ်လၢ ကီၢ်ကၠီၣ်တဲၣ်ပူၤ ပဟဲမၤတၢ်ဖံးတၢ်ဒီး သုမ့ၢ်လဲၤမၤတၢ်ဖံးတၢ်ဒီး သုကျိအိၣ်နာ်က့ဒီး ပာ်ဖျါထီၣ်လၢ media ပူၤတဂ့ၤ, တၢ်အ့ၣ်လိာ်ဆိးက့ မ့ၢ်အိၣ်နာ်က့ဒီး ပတဲဒ်လဲၣ်နီၤ, အဝဲအိၣ်ဒီး အတၢ်ခွဲးတၢ်ယာ်အါနီၢ်မ့ၢ်နၤဒံး, အဃိသတးန့ၣ် အမ့ၢ်စ့ၢ်ကီးပှၤတဂၤလၢအမံၤဟူသၣ်ဖျါစ့ၢ်ကီး တ့ၢ်အဆံဝါန့ၣ်နီၤ, နမ့ၢ်လဲၤတပြၢဒီးဒုးဘၣ်ဒီးကနးဒၣ်ဃီလၢနၤဟီ, မ့ၢ်စ့န့ၣ် အိၣ်ဘှံးအိၣ်ဘှီၣ်ဒီးပာ်ပတုာ်ကွံာ် ပာ်ခူသူၣ်ကွံာ်နတၢ်စုတၢ်ကဝဲၤသ့ၣ်တဖၣ်န့ၣ်နီၤ, ဘၣ်တဘၣ်န့ၣ် ပှၤကညီ ကပာ်တပူၤညါနီၤ, ကပာ်ဒီးပှၤကညီ ကပာ်ဒီး ပယီၤကပာ်ယၤသ့ၣ်ညါဘၣ်, ယဆိသးလၢဒီပုၢ်ဝဲၢ်မိၢ်ထံးဒီးပှၤကညီဃီဒၣ် ယကွၢ်မဲာ်ကွၢ်နါန့ၣ်နီၤ. ဒီးလၢတၢ်ကစီၣ်န့ၣ် ပာ်ဖျါထီၣ်ဝဲ RUK နီၤ, အဖှဲးစံ ယဆိကမိၣ်လၢဖးဒိၣ်ညါနီၤ, ပှၤအိၣ်လၢအလီၢ်ခံဒုး ကအိၣ်ဒၣ်ဃီ တမ့ၢ်လၢ RUK ဒုး ပတီၢ်ဒုးနီၤ, ဒီးနတ့ၢ်န့ၣ် တဲဝဲဒၣ်ဒ်အံၤနီၤ, တနံၤညါအံၤလီၤ ဟဲထီၣ်တဲဝဲနီၤ, လၢကိးမုၢ်နံၤန့ၣ် တဲတၢ်ကတိၤဆူၣ်မး, တနံၤညါအံၤတၢ်ကတိၤန့ၣ် တၢ်ကပုၢ်နုာ်ဖိလီၤ, တဲဝဲဒၣ်ဒ်အံၤ သးအဲၣ်ဒိးထံၣ်လၢ ပှၤကီၢ်ပယီၤဖိသ့ၣ်တဖၣ်ဟဲမၤတၢ်လၢကီၢ်ကၠီၣ်တဲၣ်န့ၣ် ဒ်သိးလၢကအိၣ်ဝဲဒၣ်ဘၣ်ထံကီၢ်တၢ်သိၣ်တၢ်သီတၢ်ဘျၢနီၤ, ဘၣ်သ့ၣ်သ့ၣ်န့ၣ် တၢ်ကဘၣ်လံဧါ သးတသ့ၣ်ညါက့ဘၣ်နီၤ, အဝဲသ့ၣ်ကအိၣ်ဒီးလဲၤမၤလၢဖံးတၢ်မၤတၢ်န့ၣ် တၢ်ကဘၣ်လံဧါ သ့ၣ်ညါက့ဘၣ်, မ့ၢ်အခီၣ်ထံးဒုးတတဲဝဲဒ်အံၤဘၣ်, တတဲဝဲဒ်အံၤဘၣ်, တနံၤညါဝဲတၢ်ကတိၤတလဲနီၤ, တဲဝဲဒၣ်သုးခိၣ်ဖးဒိၣ်လၢဘၣ်ဃးလၢတၢ်ကဟုကယာ်ထံကီၢ်န့ၣ် ဆဲးဖိအိၣ်သါ ပှၤဆဲးဖိအိၣ်သါလၢပှၤခိၣ်ပှၤနၢ်န့ၣ် တဘျုးဂၤလံ တဲဝဲဒၣ်, အခါအံၤန့ၣ် တဲဝဲဒၣ် အိၣ်ခိးတူၢ်လိာ်က့ၤတၢ်လၢ နမၤသ့ၣ်တဖၣ်အသူၣ်အသၣ်န့ၣ် ကဖျါထီၣ်က့ၤဝဲဒၣ်လၢနဂီၢ်နီၤ, တဲဝဲဒၣ်ဒ်န့ၣ်, တဲဝဲဒၣ် ကီရီမနီ ကစးထီၣ်မၤဝဲဒၣ်တၢ်ဟူးတၢ်ဂဲၤ ဒီးကမၢလီၤဝဲဒၣ်ပၢၤကီၢ်သ့ၣ်တဖၣ် လဲၤဃိထံဒီးလဲၤသမံသမိး ဒီးမ့ၢ်ဘၣ်ဖီၣ်ဒီးကဖီၣ်ဝဲဒၣ်န့ၣ်လီၤ. တၢ်လၢကီၢ်ရမနီန့ၣ် ပတဲမးလၢ တၢ်ကဟုကယာ်ပၢၤဃာ်ထံကီၢ်, တၢ်ဒီသဒၢထံကီၢ် ပတဲကန့ၣ်ဒီးဘူးနီၤ. မ့မ့ၢ်တ့ၢ်န့ၣ်ခီန့ၣ် လၢကျါတထံၣ်န့ၣ် တၢ်ကတိၤန့ၣ် တဲဝဲဒၣ်ဒ်အံၤ တဲဝဲဒၣ် သးတဲညီလိၤလိၤသးပျံၤတဲဝဲဒၣ်, တၢ်ဝဲသးမ့ၢ်ပှၤ ဝ့ၢ်ဖိသးအိၣ်လၢဘီကီးပူၤ, သးအိၣ်လၢ ကီၢ်ကၠီၣ်တဲၣ်ပူၤ, ပှၤသ့ၣ်တဖၣ်န့ၣ် အဟံၣ်အဃီတမ့ၢ်ဘၣ်, တၢ်မ့ၢ်မၤသံနၤဝဲ တၢ်ကဲစံၣ်တၢ်က့ၤကျဲဘၣ်တကုၢ်လဲၣ်လဲၣ်, ဒီးနဃုအီၤတဘၣ်ဘၣ်တညီဘၣ် တဲဝဲဒၣ်. အဝဲဒၣ်ဒီးပမ့ၢ်မၤတၢ်တမံၤမံၤ ပှၤဃုပှၤဒီးကညီနီၣ်မ့ၢ်အဝဲသ့ၣ်ဒံး. အဃိန့ၣ် လၢသးပျံၤအဃိသတးန့ၣ် သးလဲၤတၢၣ်ဝဲဒၣ်လၢတၢ်လီၢ်တဘျုးတီၤညါ လၢပှၤဘၣ်မူဘၣ်ဒါ ပဒိၣ်ပှၤဘၣ်မူဘၣ်ဒါအိၣ်န့ၣ် သးလဲၤတီၣ်ထီၣ်တၢ်ဂ့ၢ်ဒီးသးတၢၣ် ပှၤသိဝဲဒၣ်လၢခိၣ်နူာ် ဒီပုၢ်ဝဲၢ်. အဃိသတးန့ၣ် နမ့ၢ်သူလၢတၢ်စုတၢ်ကဝဲၤဒီးတၢ်ဂံၢ်တၢ်ဘါန့ၣ် နတချုးပှၤအခံဘၣ်. ပကတဲမးဒ်န့ၣ်, တမ့ၢ်လၢယအိၣ်ဃူနီတကပၤဘၣ်, ယတဲတၢ်လိၤလိၤလီၤနီၤ. တၢ်လၢ ပကိးပှၤတဂၤအံၤလၢယိၤတဂၤ ကိးလၢ ဒီပုၢ်ဝဲၢ်လၢကီၢ်ပယီၤသ့ၣ်တဖၣ် ပာ်ထီၣ်အခိၣ်ပှ့ၤန့ၣ် ဘၣ်ဒီး ကဖးအၢညါယဲပှၤဂၤန့ၣ် ပတယာ်တဘၣ်ယဲဘၣ်. ကွၢ်လၢအမံၤအပိၢ်သၣ်တုၤဒုး ပှၤတဂၤန့ၣ် ပှၤတတူၢ်စူၤတၢ်ပသံးဘၣ် အိၣ်ဒီးအဖှဲးရးဒိၣ်မးစ့ၢ်ကီးလၢယိၤကီၢ်ပူၤနီၤ. ဒီး ကၣ်ကၠီဖလါန့ၣ် သံကွၢ်ကဒီးဝဲဒၣ် RUK န့ၣ် တၢ်အိၣ်တၢ်လီၢ်ဖဲလဲၣ်နီၤ တဲဝဲဒၣ်နီၤ. ပှၤတဲအီၤလၢတၢ်အိၣ်လၢတၢ်လီၢ်လၢ ဘၣ်ဘီ ဒီပုၢ်ဝဲၢ်လၢပှၤကညီဖိလၢအအိၣ်လၢ ဘၣ်ဘီသ့ၣ်တဖၣ်, သုမ့ၢ်နၢ်ဟူသုတၢ်စုတၢ်ကဝဲၤမ့ၢ်အိၣ်န့ၣ် ပာ်ခူသူၣ်ကွံာ်မ့ၢ်ဘၢ, ခဲကီးပှၤမ့ၢ်လဲၤဃိသုတၢ်ဒုး မ့ၢ်ထံၣ်သုတၢ်ဒုး အဝဲဒၣ်န့ၣ် ပတဲမး ကဘၣ်ကိးလၢက့ၤလၢသုမး. တၢ်လၢယိၤကီၢ်ပူၤန့ၣ် နဟးကၠီၣ်ကျိတန့ၢ်ဘၣ်, နကျိလံာ်ဝဲနာ်က့ နဘၣ်ပာ်လၢဟံၣ်ပူၤလီၤ. ပှၤလၢကၠီၣ်ကျိန့ၢ်သ့ၣ်တဖၣ်န့ၣ် မ့ၢ်ဒၣ်ပှၤဘၣ်မူဘၣ်ဒါလၢပၢၤကီၢ်လၢသုးဖိသံၣ်ဖိသ့ၣ်တဖၣ် အိၣ်ဒီးမူဒီးဒါသ့ၣ်တဖၣ်န့ၣ်လီၤ. ဒီးပှၤတၢၣ်တၢ်န့ၣ်အိၣ်တဘျုးဂၤညါနီၤ ပှၤဟ့ၣ်ထီၣ်တၢ် ပကိးလၢ ข้อมูล မး တဲဝဲဒၣ်တၢ်မၤမတၤဒုးက့လဲၣ် သံကွၢ်ဝဲဒၣ် RUK န့ၣ် တဲဝဲဒၣ်တၢ်လၢ RUK ဒုးယဆိကမိၣ်သးလၢတမ့ၢ်ကဲဘၣ်, တမ့ၢ်တၢ်ကရၢကရိတခါလၢပာ်ဖှိၣ်ထီၣ်လိာ်သးလၢတထံၣ်ဃုာ်ဒီး ကီၢ်ပယီၤတၢ်ပၢတၢ်ပြးဘၣ်ခီလီၤလီၤ. ယဆိကမိၣ်ဒ်န့ၣ် လၢယတၢ်ဆိကမိၣ်မး ယတသ့ၣ်ညါလီၤတံၢ်က့ဘၣ်, ယနၢ်ပၢၢ်အီၤဒ်န့ၣ် တဲဝဲဒၣ်တၢ်လဲၤအိၣ်ဖှိၣ် အဝဲဒၣ်ထီဒါတၢ်ဖဲ လဲၤအိၣ်ဖှိၣ်ပာ်ဖှိၣ်ထီၣ်သး ဒီးကတိၤလီၤတၢ်ဖဲ စီၤပၤအဖီကျိး, စီၤပၤခွံဂၤတဂၤအဖီကျိး, ကၣ်ကၠီဖလါတဲဝဲတၢ်တခါန့ၣ် ပှၤရဲၣ်ပှၤကျဲၤဝံၤလံမၢ တဲဝဲဒၣ်နီၤ, ဒ်န့ၣ်သ့ၣ်ညါ, ဘၣ်ဆၣ်သနာ်က့နီၤ ကၣ်ကၠီဖလါတဲဝဲဒၣ်ဒ်အံၤနီၤ, ဟဲဖံးဟဲမၤတၢ်လၢကီၢ်ကၠီၣ်တဲၣ်ပူၤဒီး မ်သုတမၤသးဒ်န့ၣ်တဂ့ၤနီၤ, မ်သုတမၤနၢၤအီၣ်ဃီပှၤယိၤဖိတဂ့ၤ, အဲၣ်ဒိးတဲဝဲဒ်န့ၣ်, ဒီး မ့ၢ်တကတၢၢ်ဘၣ်န့ၣ် သးကမ့ၢ်ပှၤတဂၤလၢအလဲၤနုာ်လီၤလၢသးနီၢ်ကစၢ်ဒၣ်ဝဲ, ပှၤတဂၤမ့ၢ်နုာ်လီၤဘျီ ပကီၢ်မ့ၢ်သုးဖိသံၣ်ဖိအပိာ်ခံရးမးပှၤတဂၤ, ပှၤမံၤဒိၣ်သၣ်တုၤက့နီၤ, တဲဃီဒီးဃုဝဲတၢ်မၤစၢၤလၢပှၤတဖုအံၤဃီဒီးအဂံၢ်ဆူၣ်ထီၣ်ဝဲန့ၣ်နီၤ, အဝဲန့ၣ်ဒီပုၢ်ဝဲၢ်လၢဒ်သိးယတဲမကီၢ်န့ၣ်နီၤ ဘၣ်ပလီၢ်ပဒီသးစ့ၢ်ကီးနီၤ, မ့မ့ၢ်ပှၤကညီဖိဒီးပသူၣ်အိၣ်သးအိၣ်လိာ်သး, ခီဖျိလၢပမ့ၢ်ပှၤကညီဒ်သိးသိးနီၤ, တၢ်သူၣ်ဒိၣ်သးဖျိး, တၢ် ပတဲယလဲၣ် တၢ်သိအီၣ်တၢ်စုဆူၣ်ခီၣ်တကးဒီးတၢ်သူၣ်ဒိၣ်သးဖျိးန့ၣ် တမ့ၢ်ကျဲဟးထီၣ်လၢအဂ့ၤဘၣ်, ကထုးလီၤနၤဆူတၢ်ကီတၢ်ခဲအပူၤ, ကထုးလီၤနၤဆူတၢ်သရူးကမၣ်အပူၤ ကဲထီၣ်ဝဲသးသ့န့ၣ်လီၤ. တ့ၢ်ဃီဒုးတဲဝဲဒၣ် ပအိၣ်လၢထံကီၢ်တၢ်သိၣ်တၢ်သီတၢ်ဘျၢအဖီလာ်ဒ်သိးသိးလီၤ. နမ့ၢ်ပှၤဟဲမၤတၢ်လၢ ယိၤကီၢ်ပူၤ နမ့မ့ၢ်ပှၤကီၢ်ပယီၤဘၣ်ဆၣ်သနာ်က့နီၤ, ပဘၣ်နၤမ့ၢ်ဂ့ၤ ပှၤမ့ၢ်ဂ့ၤ ပဘၣ်အိၣ်လၢထံကီၢ်အတၢ်ဘျၢအဖီလာ်ခဲလၢာ်ခဲဆ့ ပကဟးကိးကျိ ပကဟးကၠီၣ်ကျိလၢခူဝ့ၢ်ပူၤန့ၣ် တန့ၢ်ဘၣ်နီၤ. ဒီး ဟူးထီၣ်ကဒီးဒီးအဝဲဒၣ် ဘျီၣ်ကရူၢ်လီၢ်လံၤတဂၤ ပကိးလၢ ဝါယူဘၣ်ဘရူန့ၣ် တဲဝဲဒၣ် နကဲသနာ်က့ mafia တက့ၢ်ဂ့ၤနီၤ နကဟဲ ဆဲးဒိၣ်ဆဲးသွါသးလၢကီၢ်ကၠီၣ်တဲၣ်ပူၤဒုး တမ့ၢ်တၢ်လၢအဘၣ်ဘၣ်နီၤ တမ့ၢ်တဲအါဝဲယဲၢ်ဘၣ် တဲဝဲဒၣ်ပှဲၤန့ၣ်လီၤ. အဃိသတးဒီး ယကတဲကမၤလၢတၢ်ကစီၣ်ပိာ်ထွဲဒီးတၢ်ကစီၣ် update အသးနီၤ လၢပကခိးကွၢ်ဒီးကွၢ်နီၤ ယဆိကမိၣ်ခံသီသၢသီအံၤ ဒ်သိးလၢ အတ့ၢ်တဲဝဲဒၣ်န့ၣ်လီၤ ပၢၤကီၢ်ခီဒုး ကနုာ်လီၤလီၤ ကနုာ်လီၤသမံသမိး ဘၣ်မတၤဒ်လဲၣ် ပၢၤကီၢ်န့ၣ် ဒီးပှၤခိၣ်ပှၤနၢ်သ့ၣ်တဖၣ်န့ၣ် တပျဲဝဲလၢတက့ၢ်လၢအဝဲသ့ၣ်ကကွၢ်ဆၢၣ်မဲာ်လိာ်သးလၢကျဲမုၢ်ခိၣ်ဘၣ် ကကွၢ်ဆၢၣ်မဲာ်လိာ်သးလၢတၢ်လီၢ်တတီၤတီၤန့ၣ် ပှၤခိၣ်ပှၤနၢ်န့ၣ် ဘၣ်ယိၣ်ဘၣ်ဘှီဝဲဒၣ်လၢ ကကဲထီၣ်တၢ်ကီတၢ်ခဲနီၤ ကကဲထီၣ်တၢ်ဟးဂူာ်ဟးဂီၤ ဒီးကကဲထီၣ်တၢ်မံၤလၤသၣ်ကပီၤလၢအတဂ့ၤဘၣ် လၢကီၢ်ကၠီၣ်တဲၣ်ပူၤအဂီၢ် အဃိသတးန့ၣ် ပ ပှၤလၢ အဝဲတဲလီၤတၢ်လၢ online social အပူၤ ဒီးလၢတၢ်လီၢ်သးလၢကလံၤကျါသ့ၣ်တဖၣ်န့ၣ်နီၤ, မ့ၢ်ပာ်ဝဲဒီးပှၤကညီဖိဒီး ပဒုးပလီၢ်မးလၢ မ်တၢ်စုတၢ်ကဝဲၤ သုတအိၣ်တဂ့ၤမး ပကတဲမးဒ်န့ၣ် ပှၤမ့ၢ်လဲၤဃိသမံသမိးနသုလီၢ်သုကျဲသုတၢ်အိၣ်တၢ်ဆိးလီၢ်ဒုး ပှၤမ့ၢ်လဲၤဒုးပှၤဃိလဲၤကၠီလီၤ. အဃိသတးန့ၣ် မ်ပှၤသုတထံၣ်တၢ်နီတမံၤတဂ့ၤ, ဒီးကမ့ၢ်ဝဲတၢ်လၢအဂ့ၤကတၢၢ် ကမ့ၢ်က့ၤဝဲတၢ်ကျဲၤဘၣ်ကျဲၤမ့ၢ် ကျဲၤမ့ၢ်ကျဲၤဖီၣ်က့ၤလၢအဂ့ၤကတၢၢ်နီၤ. လီၤဆီဒၣ်တၢ်ပှၤလၢအဟဲတဘၣ်တၢ်သိၣ်တၢ်သီတၢ်ဘျၢဘၣ် အလံာ်အလဲၤမၤတအိၣ်ဘၣ်ဒုး ပှၤမ့ၢ်နုာ်လီၤပှၢ်တၢၢ်ဒုး ပှၤဖီၣ်နၤလဲၤကၠီလီၤ ဒီပုၢ်ဝဲၢ်နီၤ. ပှၤတဖီၣ်ဘၣ်ဒုးအိၣ်လၢပှၤလံာ်ဘၣ်တၢ်သိၣ်တၢ်သီဒူၣ်န့ၣ် ဒီးလဲၤမၤမ့ၢ်တလၢနာ်က့ ဘၣ်တဘၣ်န့ၣ် ပှၤကဟ့ၣ်နၤတၢ်ကမၣ်ခဲလၢာ်ခဲဆ့စ့ၢ်ကီး, မ့ၢ်ဝဲဒၣ်တၢ်ကစီၣ် update တခါဒီးတၢ်ဒုးပလီၢ်စ့ၢ်ကီး ပှၤလၢအမ့ၢ်ကညီဖိလၢအမ့ၢ်ပှၤလၢ RUK အဖွဲ့အစည်းကျါသ့ၣ်တဖၣ်နီၤ. OK ပှဲၤန့ၣ်လီၤ. မၤန့ၢ်အီၣ်ကဲ ပူၤဒုၣ်ပူၤဒါ လဲၤထီၣ်လဲၤထီ ဆူတၢ်မၤနၢၤအဖီတၢၢ်, မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်ဒီးပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.